ဟါလၢအဂ့ၤ ကိးဒံနီၢ်ဂၤဒဲး, ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်သ့ၣ်နီၤ, ကွဲမုာ်ကဒါက့ၤသုလၢ The Karen Post ဒီးတဟါညါအံၤန့ၣ် ယကပာ်ဖျါထီၣ်ဝဲဒၣ်တၢ်ကစီၣ်လၢအရ့ဒိၣ်တဝဲ ဘၣ်ဃးလၢအံၣ်စရ့လးဒီး Hamas တၢ်ဒုးတဝဲန့ၣ်, တခါန့ၣ် အံၣ်စရ့လးပှၤယူဒၤနီၤ, အံၣ်စရ့လး ကဲဝဲဒၣ်ဒ်သိးပှၤယူဒၤနီၤ, သးပှၢ်တဂၤလၢ Florida တဝဲနီၤ, Jew မ့ၢ်နီၤ, အဝဲန့ၣ် လီၤဂာ်ဝဲဒၣ်လၢ protest အဆၢကတီၢ်န့ၣ် တၢ်အ့ၣ်လိာ်ကဲထီၣ်နီၤ, တၢ်အ့ၣ်လိာ်ကဲထီၣ်ဒ်လဲၣ်အီၤဒ်န့ၣ်နီၤ, ခဲအံၤအီၤဒ်န့ၣ် တၢ်တပာ်ဖျါလီၤတံၢ်လီၤဆဲးဒံးဘၣ်. ဘၣ်ဆၣ်ဒီးနီၤ, pro Palestinian protest ဒၣ်ဝဲန့ၣ် မၤသံဝဲဒၣ် ပှၤအံၣ်စရ့လးသးပှၢ်လၢ protest ဝဲဒၣ်တဂၤနီၤ, အဝဲအံၤန့ၣ်နီၤ, ကဲထီၣ်ဝဲဒၣ်လၢ California ဖဲန့ၣ်အဃိန့ၣ်နီၤ, ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သု တၢ်ကစီၣ်ဝဲအံၤအဆိကတၢၢ်န့ၣ်လီၤနီၤ. ဒီး အန့ၣ်တၢ်ပာ်ဖျါထီၣ်ဝဲဒၣ်လၢနီၤ, ခဲခဲအံၤဒၣ်ဝဲန့ၣ် ပှၤဘၣ်မူဘၣ်ဒါဒၣ်ဝဲန့ၣ် လူၤဃုသ့ၣ်ညါဝဲဒၣ် လၢ တၢ်သံဝဲအံၤနီၤ, ကဲထီၣ်ဝဲဒၣ်ဒ်လဲၣ်နီၤ, စံးတၢ်န့ၣ်နီၤ, သးပှၢ်တဂၤဝဲအံၤ လၢအမ့ၢ်ဝဲဒၣ်ပှၤယူဒၤဖိနီၤ, Jew လူမျိုးမ့ၢ်နီၤ, လၢ protest ဝဲအံၤန့ၣ် တၢ်ကဲထီၣ်သးဒ်လဲၣ်ဒီးအဝဲတဝဲန့ၣ်နီၤ, လီၤဃံၤဝဲဒၣ်ဒီးသံဝဲဒၣ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ် Paul Kessler ဒီးအသးနံၣ်အိၣ်ဝဲဒၣ် 69 နံၣ်, ဒီးအမ့ၢ်ဝဲဒၣ် Jewish နီၤ, အမ့ၢ်ဝဲဒၣ်ယူဒၤဖိတဂၤ, ဒီးတၢ်စံးဝဲဒၣ်လၢနီၤ, အဝဲသံဝဲဒၣ်လၢအခိၣ်သးဃ့ပူၤဒၣ်ဝဲန့ၣ်နီၤ, blunt force trauma နီၤ, အကဲဝဲဒၣ်လၢအခိၣ်သးဃ့ပူၤဒၣ်ဝဲန့ၣ် အဘၣ်ဒိဝဲဒၣ် အသွံၣ်သ့ၣ်တဖၣ်န့ၣ် နုာ်လီၤဝဲဒၣ်လၢအခိၣ်နူာ်ပူၤနီၤ, အဃိသတးန့ၣ် အသံဝဲဒၣ်နီၤ, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ Sunday နီၤ, ခီကၠိယ computer ဝဲအံၤအဝဲန့ၣ် ကဲနီၤ, sorry နီၤ, အဝဲန့ၣ် ဒီးကဲထီၣ်ဝဲဒၣ်လၢ Sunday ဒၣ်ဝဲနီၤ, Sunday ဒၣ်ဝဲ ဒီး ဖဲလၢ pro Israel ဒီး pro Palestinian ဒၣ်ဝဲန့ၣ် အဝဲသ့ၣ် demonstrate ဝဲဒၣ်နီၤ, ပာ်ဖျါထီၣ်ဝဲဒၣ်အသး protest ဝဲဒၣ်လၢ Oak ဖဲန့ၣ် လၢ Ventura County ဖဲန့ၣ်ဒၣ်ဝဲ, ဒီးတၢ်စံးဝဲဒၣ်လၢနီၤ, တၢ်ကဲထီၣ်သးဝဲအံၤန့ၣ် ပှၤကွဲးဒၣ်ဖဲအံၤတဂၤန့ၣ်နီၤ, ပာ်ဖျါထီၣ်ဝဲဒၣ်, ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်စဲးအဃိန့ၣ်နီၤ, ခီကၠိနီၤ, ယကဘၣ်ကွၢ်လီၤဝဲဒၣ်လၢယတၢ်မၤနီၣ်ပူၤဖဲအံၤ Okay နီၤ, ဒီးအဝဲန့ၣ်လၢ Ventura, California ဒၣ်ဝဲဖဲန့ၣ်နီၤ, စးထီၣ်ဝဲဒၣ်လၢ Hamas ဟဲနုာ်လီၤမၤသံမၤဝီပှၤအံၣ်စရ့လးဖိဒၣ်ဝဲန့ၣ် protest သ့ၣ်တဖၣ်န့ၣ်နီၤ, တလၢ်လီၤဝဲဒၣ်အသးလၢ အမဲရကၤမ့ၢ်ဂ့ၤ, လၢဝ့ၢ် London မ့ၢ်ဂ့ၤ, လၢ Paris လၢ France မ့ၢ်ဂ့ၤ, ဒီးလၢခူဒိၣ်ဝ့ၢ်ဒိၣ်သ့ၣ်တဖၣ်, ဒီးတၢ်ကဲထီၣ်ဝဲအံၤတခီန့ၣ် လၢ California Ventura County ဒၣ်ဝဲဖဲန့ၣ်, ဒီးတၢ်စံးဝဲဒၣ်လၢနီၤ, Jewish သးပှၢ်တဂၤဝဲအံၤန့ၣ်နီၤ, အဝဲ protest ဝဲဒၣ်, ဒီးပမ့ၢ်ကွၢ်ဝဲဒၣ်လၢ video ဒ်တမ့ၢ်ဘၣ်နီၤ, video ဟဲထီၣ်တနီၤနာ်က့န့ၣ် တပာ်ဖျါဒၣ်ခဲလၢာ်ခဲဆ့လီၤတံၢ်လီၤဆဲးဘၣ်နီၤ, လၢဖဲအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲတၢ်သံတဝဲနီၤ, ဒီးလီၤဂာ်ဝဲဒၣ်လၢပှၤလၢအကဲဒၣ် pro Palestinian နီၤ, Palestine Muslim တဂၤန့ၣ်နီၤ, လီၤဟဲဃီၤဝဲဒၣ် ဒီးပှၤကွဲးတၢ်တနီၤဒ်န့ၣ် ပာ်ဖျါထီၣ်ဝဲဒၣ်လၢအတၢ်ကတိၤအါလိာ်သးနီၤ, ကတိၤအါလိာ်သး အ့ၣ်လိာ်သးဟီဧါနီၤ, ကတိၤအါလိာ်သးဖဲန့ၣ်န့ၣ် pro Palestinian Muslim တဂၤန့ၣ်နီၤ, ကွံာ်ဝဲဒၣ်ခိၣ်သၣ်ဃံလၢအဝဲန့ၣ် ကွံာ်ဝဲဒၣ်သးပှၢ်တဂၤအံၤအခိၣ်သၣ်ဃံလၢ phone ဟီဧါ လၢတၢ်တမံၤမံၤနီၤ, ဖဲန့ၣ်န့ၣ်နီၤ အဝဲလီၤဃံၤဝဲဒၣ်နီၤ, လီၤဃံၤဝဲဒၣ်လၢအခိၣ်ချၢဒၣ်ဝဲ ဒီးအသွံၣ်ဒီးလီၤဃံၤဝဲဒၣ်လၢအရှ့မ့ၢ်နီၤ, အဃိသတးန့ၣ်နီၤ အသွံၣ်ဒၣ်ဝဲန့ၣ် နုာ်လီၤဝဲဒၣ်လၢ အခိၣ်သၣ်ဃံ အခိၣ်နူာ်ပူၤနီၤ, နုာ်လီၤဝဲဒၣ်လၢအခိၣ်နူာ်ပူၤအဃိသတးန့ၣ်နီၤ လၢ Monday နံၤဒၣ်ဝဲန့ၣ် ဖဲလၢတၢ်လဲၤဆှၢလၢတၢ်ဆါဟံၣ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢအဝဲသံဝဲဒၣ်န့ၣ်လီၤနီၤ. အဃိန့ၣ်နီၤ ခဲခဲအံၤဒၣ်ဝဲန့ၣ် ပလံးဟီဒ်န့ၣ် အဝဲ investigate ဝဲဒၣ်နီၤ, ဃိထံသ့ၣ်ညါဝဲဒၣ်တၢ်ကဲထီၣ်သးဝဲအံၤနီၤ, ဒီးတၢ်စံးဝဲဒၣ်လၢ တၢ်စံးဝဲဒၣ်လၢအဝဲန့ၣ် ပှၤပလံးဖီၣ်ဝဲဒၣ်ပှၤတဂၤက့နီၤ, နာ်က့ပှၤတဂၤန့ၣ် တၢ်ပျၢ်လီၤကဒါက့ၤဝဲဒၣ်အီၤနီၤ, ဒီးခဲအံၤန့ၣ်နီၤ လီၤဂာ်ဝဲဒၣ်လၢ တၢ်ကဲထီၣ်သးဝဲအံၤန့ၣ် autopsy နီၤ, autopsy န့ၣ်နီၤ စံးတၢ်န့ၣ် ပှၤ ကွၢ်ဝဲဒၣ်နီၤ, တုၤမ့ၢ်လၢသးပှၢ်တဂၤအံၤသံဒီး ပှၤခွဲးကွၢ်ဝဲဒၣ်လၢအခိၣ်နူာ်ပူၤဒ်န့ၣ်မ့ၢ်ဂ့ၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢနီၤ, အဝဲသံဝဲဒၣ်တၢ်ဝဲန့ၣ် မ့ၢ်ဝဲဒၣ်တၢ်မၤသံအမူနီၤ, တၢ်မၤဝဲန့ၣ်ကဲဒၣ်တၢ်မၤသံအမူ, ဒီးတဲဝဲဒၣ်နီၤ, တၢ်ပှၤတဂၤလၢအမၤဝဲဒၣ်တၢ်ဝဲအံၤန့ၣ်နီၤ, တၢ်ကလိာ်ကွီၢ်ဝဲဒၣ်အီၤလၢတၢ်မၤသံအမူတကးဒံးဘၣ်န့ၣ်နီၤ, ဘၣ်သ့ၣ်သ့ၣ်တၢ်ကလိာ်ကွီၢ်စ့ၢ်ကီးဝဲဒၣ်လၢ hate crime န့ၣ်လီၤနီၤ. အဃိန့ၣ်မ့ၢ်တၢ်လီၤသးဘၣ်ဒိဒိၣ်မးနီၤ, အဝဲန့ၣ် လၢတၢ်တဖျါမဲာ်အပူၤတဝဲနီၤ, တဖျါမဲာ်အပူၤတဝဲန့ၣ်နီၤ, ပှၤယူဒၤသးပှၢ်တဂၤအံၤနီၤ, သးပှၢ်တဂၤအံၤ အဝဲ protest ဝဲဒၣ်နီၤ, protest ဝဲဒၣ်ဒီး အဝဲန့ၣ်ပှၤ pro Palestinian protest တဝဲန့ၣ်နီၤ, မၤဒၢအီၤအဝဲလီၤဃံၤဒီးအခိၣ်သးဃံတဝဲန့ၣ်နီၤ, အသွံၣ်နုာ်လီၤလၢအခိၣ်နူာ်ပူၤဒီးသံဝဲဒၣ်နီၤ, အဝဲန့ၣ်အိၣ်ဝဲဒၣ် 69 နံၣ်နီၤ, 69 နံၣ်လံနီၤ. အဃိသတးန့ၣ် တၢ်မၤသံမၤဂီၤဝဲဒၣ်ပှၤယူဒၤဖိန့ၣ် တမ့ၢ်အကဲထီၣ်ထဲလီၤလၢကီၢ်အံၣ်စရ့လးအပူၤဘၣ်, လၢကီၢ်အမဲရကၤပူၤဒၣ်လဲာ်န့ၣ် ကဲထီၣ်ဝဲဒၣ်လံနီၤ, လၢကီၢ်အမဲရကၤပူၤန့ၣ် ကဲထီၣ်ဝဲဒၣ်လံ. ဒီးသုကထံၣ်ဘၣ်ဝဲဒၣ်လၢ pro Palestinian သ့ၣ်တဖၣ် protest ဝဲဒၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, အဝဲန့ၣ် violence နီၤ, စံးတၢ်န့ၣ် violence အကဲဝဲဒၣ်လၢ အမ့ၢ်ပှၤသ့ၣ်တဖၣ်လၢအစုဆူၣ်ခီၣ်တကးန့ၣ်နီၤ, ပကွၢ်လၢ protest အဖီခိၣ်န့ၣ် ပတယာ်ဝဲဒၣ်ဘၣ်လီၤနီၤ. အဃိသတးန့ၣ် တၢ်ကဲထီၣ်ဝဲဒၣ်နီၤ, ဒီးသးပှၢ်တဂၤအံၤန့ၣ်နီၤ ဘၣ်သံဝဲဒၣ်. အဃိသတးန့ၣ် ပကခိးကွၢ်ဝဲဒၣ်နီၤ, ဖဲအံၤဟီဒ်န့ၣ်နီၤ witness နီၤ, ပှၤလၢအအိၣ်ဝဲဒၣ်လၢတၢ်ကဲထီၣ်အလီၢ်တခီဒ်န့ၣ် တဲဒၣ်လၢ တၢ်အ့ၣ်လိာ်ကဲထီၣ်, တၢ်အ့ၣ်လိာ်မ့ၢ်ကဲထီၣ်ဒၣ်လဲာ်န့ၣ် နမၤသံပှၤတဂၤတသ့ဘၣ်. နမ့ၢ်အ့ၣ်လိာ်သးဒၣ်လဲာ်န့ၣ် နမၤသံပှၤတဂၤတသ့ဘၣ်. အဃိသတးန့ၣ်နီၤ တၢ်ဝဲအံၤန့ၣ်မ့ၢ်ဝဲဒၣ် crime နီၤ, တၢ်မူတၢ်ရၤတၢ်မၤသံအမူ. အဃိသတးန့ၣ်နီၤ ယဆၢမုၢ်လၢ်လၢ pro Palestinian လၢအမၤတၢ်ဝဲအံၤန့ၣ်နီၤ တၢ်ကဖီၣ်ဝဲဒၣ်အီၤ, တၢ်ကလိာ်ကွီၢ်ဝဲဒၣ်အီၤ, ဒီးတၢ်ကစံၣ်ညီၣ်ဝဲဒၣ်အီၤ, ဒီးပှၤ protest သ့ၣ်တဖၣ်စ့ၢ်ကီးန့ၣ် တၢ်ကမၤစှၤလီၤကွံာ်ဝဲဒၣ်အီၤနီၤ. ဘၣ်မနုၤဃိလဲၣ်နီၤ, တၢ်ဝဲအံၤလၢအမဲရကၤပူၤနီၤ, အမဲရကၤပူၤတၢ်ဒ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်လံနီၤ. အဃိန့ၣ် မ့ၢ်တၢ်လီၤသးအုးနီၤ, ဒီးမ့ၢ်စ့ၢ်ကီးဝဲဒၣ်တၢ်လၢအလီၤပျံၤစ့ၢ်ကီးဝဲဒၣ်နီၤ. လၢကီၢ်အမဲရကၤလၢထံသဘျ့ကီၢ်သဘျ့ဝဲဒၣ်လဲာ်န့ၣ်နီၤ, ပှၤဒ်သ့ၣ်တဖၣ်န့ၣ်နီၤ မၤသံပှၤလၢ အဝဲန့ၣ် ပကတဲဒ်လဲၣ်, တၢ်ပျီပူၤဒ်န့ၣ်လီၤနီၤ, ဘူးဒၣ်လဲာ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်လီၤပျံၤလီၤနီၤ. ကဲနီၤ, ဒီပုၢ်ဝဲၢ်ခဲအံၤန့ၣ် ပကတဲဘၣ်ဃးတစဲးဝဲဒၣ်လၢ Rashida Tlaib နီၤ, လၢအမ့ၢ်ဝဲဒၣ် Palestine မုၣ်တဂၤနီၤ, ဖလ့စတၣ်မုၣ်တဂၤ လၢအမၤတၢ်လၢအမဲရကၤအကီၢ်ဘျီၣ်အပူၤနီၤ, အမ့ၢ်ဝဲဒၣ် ပဒိၣ်တဂၤဒၣ်ဝဲနီၤ. ဒီး Rashida Tlaib တဝဲန့ၣ်နီၤ, အဝဲပာ်ဖျါထီၣ်အသးလၢကီၢ်ဘျီၣ်အပူၤတဝဲနီၤ, ကီၢ်ဘျီၣ်အပူၤတဝဲဒီး ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ် ဘၣ်တၢ်ပာ်တၢ်ကမၣ်လၢအလိၤလၢအမ့ၢ်ဒၣ်ပှၤတဂၤလၢ အသးလီဝဲဒၣ် ပှၤအံၣ်စရ့လးဖိဘၣ်တၢ်မၤဟးဂီၤမၤလီၤတူာ်ကွံာ်ဝဲဒၣ်အီၤ, ခီဖျိလၢအတၢ်ကိးသတြီထီၣ်လၢအမ့ၢ်ဝဲဒၣ် From the river to the sea, Palestine will be free နီၤ. ဒီးတၢ်လၢတၢ်ကတိၤမီထိၣ်နီၤ, တကျိၤဝဲအံၤန့ၣ် မ့ၢ်ဝဲဒၣ် Islam terrorist သ့ၣ်တဖၣ်အမီထိၣ်စ့ၢ်ကီး, ဒီးအဝဲသ့ၣ်အတၢ်ကိးပသူထီၣ်ဝဲဒၣ်အခီပညီန့ၣ် စးထီၣ်ဝဲဒၣ်လၢထံကျိယၤဒ့ၣ်နီၤ, Jordan, ဒီးတုၤဝဲဒၣ်လၢပီၣ်လဲၣ်လၢ Mediterranean ဒၣ်ဝဲန့ၣ်နီၤ, ဖလ့စတၣ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်အခီပညီစံးတၢ်န့ၣ် အံၣ်စရ့လးကီၢ်ဒၣ်ဝဲနီၤ, ကီၢ်အံၣ်စရ့လးဒၣ်ဝဲန့ၣ် တၢ်ကမၤလီၤမၢ်ကွံာ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ကမၤလီၤတူာ်ကွံာ်ဝဲဒၣ် အခီပညီန့ၣ်ဖျါဝဲဒၣ်ဒ်န့ၣ်, ဒီးပှၤလၢအ protest သ့ၣ်တဖၣ်မ့ၢ်ဂ့ၤ, ဒီး Rashida Tlaib လၢအမ့ၢ်ဝဲဒၣ် Muslim Palestine မုၣ်တဂၤလၢ အဆၢထၢၣ်လၢအပှၤကလုာ်အဂီၢ်နီၤ, ဘၣ်ဆၣ်ဒီးအဝဲအတၢ်ဆၢထၢၣ်န့ၣ် မ့ၢ်ဘၣ်တဲန့ၣ် မ့ၢ်တၢ်တခီတၢၢ်ဒီးပာ်တၢ်ကမၣ်လၢအံၣ်စရ့လးအလိၤ လၢတၢ်အၢတၢ်သီလၢအဘၣ်လၢအံၣ်စရ့လး လၢအမ့ၢ်ဒၣ် Hamas မၤဝဲန့ၣ်နီၤ, အဝဲပာ်ဝဲဒၣ်လၢအံၣ်စရ့လးအတၢ်ကမၣ်န့ၣ်နီၤ, တမ့ၢ်တၢ်လၢအဘၣ်တခါဘၣ်. နမ့ၢ်ဒုးန့ၢ်နထံကီၢ်န့ၣ် နဒုးန့ၢ်သ့, နဆၢထၢၣ်လၢနထံကီၢ်အဂီၢ်သ့, ဘၣ်ဆၣ်ဒီးနီၤ ပှၤလၢအမၤတရီတပါဖိသၣ်ပိာ်မုၣ် ဒီးပှၤလၢအဖီၣ်စၢဃာ်ဝဲဒၣ်ပှၤကမျၢၢ်န့ၣ်နီၤ, နဆီၣ်ထွဲအီၤဒ်န့ၣ်တသ့ဝဲဒၣ်ဘၣ်နီၤ. အဃိသတးန့ၣ် အဝဲဆီၣ်ထွဲဒၣ် Hamas သ့ၣ်တဖၣ်လၢအမၤသံမၤဂီၤ မၤတရီတပါပိာ်မုၣ်ဖိသၣ် ဒီးသူဝဲဒၣ်ပှၤလၢ Gaza သ့ၣ်တဖၣ် ဒ်သိးအကတီၤတၢ်ဒီသဒၢအဂီၢ်ဒီး အိၣ်ခူသူၣ်ဝဲဒၣ်လၢပှၤကမျၢၢ်အလီၢ်ခံဒီး ပျဲဝဲဒၣ်ပှၤကမျၢၢ်သံလၢတၢ်ဒုးတၢ်ယၤဝဲအံၤန့ၣ်နီၤ ပှၤဒ်န့ၣ်သ့ၣ်တဖၣ်န့ၣ်န့ၣ် ဆီၣ်ထွဲဝဲဒၣ်တသ့ဘၣ်နီၤ. အဃိန့ၣ် Rashida Tlaib တဝဲနီၤ အဝဲအမဲာ်ထံလီၤဝဲဒၣ်လၢ Congress ပူၤဒီး အဝဲ Democrats ပှၤလၢအကဲစ့ၢ်ကီးဒၣ် Muslim Congress မုၣ်တဂၤလၢအမ့ၢ်ဒၣ် Ilhan Omar နီၤ ဆၢထၢၣ် support ဝဲဒၣ်အီၤနီၤ. အဃိသတးန့ၣ် အဝဲတဲဒၣ်လၢနီၤ နမၤပတုာ်ဝဲဒၣ် နမၤပတုာ်ဝဲဒၣ်ယကလုၢ်တသ့ဘၣ်, နမၤဘှ့ၣ်ဝဲဒၣ်ယကလုၢ်တသ့ဘၣ်, တဲဒၣ်လၢပှၤ Michigan ဖိသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်လၢ အံၣ်စရ့လးတဝဲန့ၣ် ကပတုာ်ဝဲဒၣ်တၢ်ခးန့ၣ်လီၤနီၤ. ဒီးယဆိကမိၣ်ဝဲဒၣ်နီၤ တၢ်တမံၤန့ၣ် ယသးဘၣ်ဒိဒိၣ်မးလၢပှၤကမျၢၢ်လၢ Gaza သ့ၣ်တဖၣ်န့ၣ် ဘၣ်သံဝဲဒၣ်နီၤ အါအါဂီၢ်ဂီၢ်လၢတၢ်ဒုးတၢ်ယၤဝဲအံၤ, ဘၣ်မနုၤဃိလဲၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပှၤခံခီယၢ်ပၤန့ၣ် ကသံဝဲဒၣ်လီၤ. အဃိသတးန့ၣ်နီၤ ကြၢးလၢ Hamas သ့ၣ်တဖၣ်န့ၣ် တချုးဒံးအဟဲဒုးအံၣ်စရ့လးဒံးဘၣ်န့ၣ် အကြၢးဆိကမိၣ်ထံဆိကမိၣ်ဆါ, ဘၣ်ဆၣ်ဒီးအတဆိကမိၣ်ထံဆိကမိၣ်ဆါဝဲဘၣ်နီၤ. ဒီးနဆိကမိၣ်စးကွၢ်နီၤ တၢ်ဒုးတၢ်ယၤမ့ၢ်ကဲထီၣ် ပှၤမ့ၢ်ဟဲဒုးနၤန့ၣ် နကဒုးက့ၤပှၤတုၤလၢအနၢၤဧါ, မ့တမ့ၢ်ဧါဒီးနကပျဲပူၤဧါနီၤ. တၢ်ဆံဆဲန့ၣ်ကမ့ၢ်ဒၣ် ပကဒုးဝဲဒၣ်တုၤလၢအနၢၤလီၤ. လီၤဆီဒၣ်တၢ်လၢ အံၣ်စရ့လးသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်လၢအကးဒိၣ်ကတၢၢ်ဒိၣ်နီၢ်မး. ဘၣ်မနုၤဃိလဲၣ် အဒုၣ်ဒါသ့ၣ်တဖၣ်န့ၣ် တမ့ၢ်ထဲလီၤလၢကဟုၣ်န့ၢ်ဝဲဒၣ်အဟီၣ်ခိၣ်ကပံာ်တၢ်လီၢ်တၢ်ကျဲဘၣ်. အဒုၣ်ဒါသ့ၣ်တဖၣ်တမ့ၢ်အသးလီဝဲဒၣ်တၢ်မုာ်တၢ်ခုၣ်ဘၣ်နီၤ. အံၣ်စရ့လးအဒုၣ်ဒါသ့ၣ်တဖၣ်န့ၣ် မ့ၢ်ပှၤလၢအသးဟ့ပှၤယူဒၤဖိ, မ့ၢ်လၢပှၤသးဟ့ပှၤကိးမုၢ်နံၤ, မ့ၢ်ပှၤသးဟ့ဝဲဒၣ်ပှၤခရံာ်ဖိ, ဒီးမ့ၢ်ပှၤလၢအသးလီဝဲဒၣ် အံၣ်စရ့လးတဝဲန့ၣ်နီၤ ကဘၣ်တၢ်ထုးသံကွံာ်ဝဲဒၣ်လၢဟီၣ်ခိၣ်ဂီၤပူၤ. အဃိန့ၣ် အံၣ်စရ့လးတဝဲန့ၣ် ကဘၣ်ဆၢထၢၣ်ဝဲဒၣ်ဒူဒူန့ၣ်လီၤ. ဒီးခဲအံၤန့ၣ်နီၤ Antony Blinken လၢအမ့ၢ်ဝဲဒၣ် အမဲရကၤထံဂုၤကီၢ်ဂၤမီၢ်သီစ့ၢ်ကီးန့ၣ်နီၤ ဖဲလၢဘၣ်တၢ်ဃ့ထီၣ်လၢအဝဲကသံကွၢ်ဝဲဒၣ်လၢအဝဲကအဲၣ်ဒိးဝဲဒၣ်လၢ အံၣ်စရ့လးကပတုာ်ဝဲဒၣ်တၢ်ခးန့ၣ်နီၤ အဝဲတဲလၢတအဲၣ်ဒိးအံၣ်စရ့လးပတုာ်တၢ်ခးဘၣ်နီၤ. ဒီးခဲခဲအံၤဒၣ်ဝဲန့ၣ်နီၤ အံၣ်စရ့လးဒုးဝဲဒၣ် Hamas ဒၣ်ဝဲန့ၣ် လဲၤဝဲဒၣ်ဖးထီညါလံဒီး သုကထံၣ်ဘၣ်ဒၣ် video သ့ၣ်တဖၣ်လၢ အံၣ်စရ့လးအသုးမုၢ်တဝဲန့ၣ်နီၤ မၤဟးဂီၤကွံာ်ဝဲဒၣ် Hamas အတၢ်ပူၤသ့ၣ်တဖၣ်အံၤ, ဒီးဒီပုၢ်ဝဲၢ် Hamas သ့ၣ်တဖၣ်န့ၣ်နီၤ မ့ၢ်ပှၤသ့ၣ်တဖၣ်လၢ အသူဝဲဒၣ်ပှၤကမျၢၢ်နီၤ, ခူၣ်ဝဲဒၣ်အပူၤလၢတၢ်ဆါဟံၣ်အဖီလာ်, ခူၣ်ဝဲဒၣ်အပူၤလၢခူဝ့ၢ်အဖီလာ်နီၤ. အဃိသတးန့ၣ် အမ့မ့ၢ်ဝဲဒၣ်နီၤ ပှၤလၢအဲၣ်ဒိးပၢဝဲဒၣ် Palestine Muslim သ့ၣ်တဖၣ်အံၤလၢတၢ်မုာ်တၢ်ခုၣ်န့ၣ် တမ့ၢ်လၢအကခူၣ်အပူၤလၢပှၤကမျၢၢ်အဟံၣ်ဖီလာ် ဒီးဒုးအိၣ်ထီၣ်တၢ်ဒုးတၢ်ယၤဘၣ်. ဘၣ်မနုၤဃိလဲၣ်နီၤ တၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် ပှၤကမျၢၢ်ကသံဝဲဒၣ်လီၤနီၤ. အဃိသတးန့ၣ်နီၤ Hamas သ့ၣ်တဖၣ်အံၤန့ၣ် ပှၤကမျၢၢ်လၢ Gaza သံဒၣ်လဲာ်န့ၣ် အဝဲသ့ၣ်တခဲဝဲဒၣ်ဘၣ်. လၢတၢ်န့ၣ်အဃိန့ၣ် ခူၣ်ဝဲဒၣ်အပူၤလၢ ပှၤကမျၢၢ် တူၢ်လိာ်သးအဖီလာ်အဃိသတးန့ၣ်နီၤ တၢ်ဒုးကဲထီၣ်တထံဃီ ပှၤကမျၢၢ်တဝဲန့ၣ် သံဝဲဒၣ် လီၤဂာ်ဒ်သိးလၢ သုးမီၤစိရိၤပယီၤတဝဲ ဖဲအလဲၤထီၣ်တၢ်ဒုးန့ၣ် အဝဲကလဲၤဝဲဒၣ်လၢပှၤကညီဒူသဝီ ကကိးထီၣ်ဝဲဒၣ်ပှၤသးပှၢ်ပိာ်ခွါသ့ၣ်တဖၣ် ပိာ်မုၣ်သ့ၣ်တဖၣ် မၢဝဲဒၣ်အလဲၤလၢတၢ်မဲာ်ညါ မ့ၣ်ပိၢ်မ့ၢ်အိၣ်တၢ်ဒုးမ့ၢ်ကဲထီၣ် ပှၤသ့ၣ်တဖၣ်ကသံဝဲဒၣ် အဝဲသ့ၣ်တဖၣ်န့ၣ်နီၤ အိၣ်ခူသူၣ်ဝဲဒၣ်လၢလီၢ်ခံနီၤ မ့ၢ်ဝဲဒၣ်ဒ်န့ၣ်. ဒီးခဲအံၤန့ၣ် ယကပျးန့ၢ်ဝဲဒၣ်သုအဆိကတၢၢ်တခါန့ၣ်နီၤ hospital တၢ်ဆါဟံၣ်တဖျၢၣ်လၢ Gaza တဝဲ ဒီးသုကထံၣ်ဘၣ်ဝဲဒၣ်လၢမဲာ်ညါတီတီန့ၣ် အိၣ်ဝဲဒၣ်ဒီး Hamas အပူၤနီၤ. Hamas န့ၣ် အိၣ်ခူသူၣ်ဝဲဒၣ်လၢတၢ်လီၢ်ဒ်န့ၣ်သ့ၣ်တဖၣ် ဟံးန့ၢ်ဝဲဒၣ်ပှၤကမျၢၢ်လၢတၢ်ဒီသဒၢအဂီၢ်. အဃိသတးန့ၣ် ပှၤဒ်သ့ၣ်တဖၣ်န့ၣ် နဆီၣ်ထွဲအီၤဒီး နအဲၣ်ဒိးလၢအကဲဝဲဒၣ် နပဒိၣ်ပပှၢ်သ့လၢကျဲဒ်လဲၣ်နီၤ. ပှၤလၢအမ့ၢ်ဒၣ်တၢ်သးဟ့အဃိလီၤ အဲၣ်ဒိးဝဲဒၣ်ပှၤလၢအဲၣ်ဒိးမၤဟးဂီၤဝဲဒၣ်ပှၤယူဒၤဖိလၢကျဲဒ်လဲၣ်ဒ်လဲၣ်န့ၣ် တူၢ်လိာ်ဝဲဒၣ်ပှၤဒ်အံၤသ့. ဘၣ်ဆၣ်ဒီးနမ့မ့ၢ်ပှၤလၢအသးလီထံသဘျ့ကီၢ်သဘျ့တၢ်မုာ်တၢ်ခုၣ်န့ၣ်နီၤ တမ့ၢ်လၢနကတူၢ်လိာ်ဝဲဒၣ် Hamas သ့ၣ်တဖၣ်လၢကပၢနၤ ဒီးကသူအီၤနၤဒံးဘၣ်နီၤ. အဃိန့ၣ် သုကကွၢ်ဝဲဒၣ် video ဝဲအံၤ ကဲနီၤ သုကထံၣ်ဝဲဒၣ်နီၤ အဝဲအံၤန့ၣ်မ့ၢ်ဒၣ် hospital လၢ Gaza နီၤ. ကဲလၢန့ၣ်တၢ်ပူၤန့ၣ် တၢ်ပူၤဝဲန့ၣ်မ့ၢ်ဒၣ်မတၤဒ်လဲၣ်နီၤ အဝဲန့ၣ်မ့ၢ်ဒၣ် Hamas အပူၤတဝဲနီၤ ခူၣ်ဝဲဒၣ် တီတီလၢတၢ်ဆါဟံၣ်အမဲာ်ညါလီၤနီၤ. တီတီလၢတၢ်ဆါဟံၣ်အဖးဒိၣ်အမဲာ်ညါလီၤ. အဃိသတးန့ၣ် သ့ၣ်ညါဝဲဒၣ်လီၤ. အံၣ်စရ့လးသုးတဝဲမ့ၢ်ဟဲဒုးဝဲသ့ၣ်ဒုနီၤ အဝဲသ့ၣ်မ့ၢ်အိၣ်ခူသူၣ်လၢပှၤကမျၢၢ်လီၢ်ခံဒုနီၤ ပှၤကမျၢၢ်မ့ၢ်သံဒု အံၣ်စရ့လးဒု တၢ်ကပဲာ်အၢပဲာ်သီ တၢ်ကမၣ် တၢ်ကပာ်တၢ်ကမၣ်လၢအလိၤန့ၣ် အဝဲသ့ၣ်သ့ၣ်ညါဝဲဒၣ်နီၤ. အဃိသတးန့ၣ်နီၤ လၢ Muslim Brotherhood အလံာ်ပူၤန့ၣ် အဝဲသ့ၣ်ဆှၢဝဲဒၣ်နီၤ Muslim သ့ၣ်တဖၣ်ကဟဲအိၣ်လၢထံဂုၤကီၢ်ဂၤနီၤ. ဒီးခဲအံၤန့ၣ် ကဲထီၣ်လံနီၤ ကဲထီၣ်လံ. နထံၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ် Muslim တလးလိာ်သးနီၤ ဂဲၤဆၢထၢၣ် protest ဆီၣ်ထွဲဝဲဒၣ် Hamas သ့ၣ်တဖၣ်အံၤနီၤ. အဃိသတးန့ၣ် အတၢ်ဖျဲးန့ၣ်ကဲထီၣ်ဝဲဒၣ်လံ. ဒီးတကးဒံးဘၣ်နီၤ လၢ Sunday နံၤတဝဲန့ၣ်နီၤ ပှၤယူဒၤဖိနီၤ သးပှၢ်နီၤ 69 နံၣ်လံ လၢအအိၣ်လၢအမဲရကၤဟီၣ်ခိၣ်ဖီခိၣ် အမဲရကၤထံဖိကီၢ်ဖိတဂၤဒၣ်ဝဲန့ၣ် ဘၣ်သံဝဲဒၣ်လၢအဝဲသ့ၣ်အဃိလံနီၤ. ဆိကမိၣ်စၢ်ကွၢ်, မ့မ့ၢ်ဘၣ်ဖုလၢ Gaza မ့မ့ၢ်ဘၣ်ဖုလၢအံၣ်စရ့လး, အံၣ်စရ့လးသ့ၣ်တဖၣ် မ့ၢ်တအိၣ်ဒီးတၢ်စိတၢ်ကမီၤ, မ့ၢ်တအိၣ်ဒီးတၢ်စုတၢ်ကဝဲၤ, မ့ၢ်တအိၣ်ဒီး support လၢအဝဲန့ၣ် အမဲရကၤ support ဘၣ် ထံဒိၣ်ကီၢ်လဲၢ် support ဘၣ်န့ၣ်နီၤ, ပှၤသ့ၣ်တဖၣ်အံၤကမၤအၢမၤသီအံၣ်စရ့လးဆံးအါလဲၣ်န့ၣ် ဆိကမိၣ်စၢ်ကွၢ်နီၤ. ဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ Gaza ဒၣ်ဝဲန့ၣ် ဘၣ်မနုၤဃိလၢတၢ်ဒုးကဲထီၣ်ဝံၤတဘျီဃီ အံၣ်စရ့လးသုးတလဲၤနုာ်ဝဲဒၣ်လဲၣ်န့ၣ်, ခီဖျိလၢအံၣ်စရ့လးသုးဒၣ်ဝဲန့ၣ် ဆိကမိၣ်ဝဲဒၣ်တၢ်လၢ ပှၤကမျၢၢ်အဂီၢ်နီၤ, ဖျဲလီၤဆိဝဲဒၣ်နီၤ, ကဲပှၤကမျၢၢ်သ့ၣ်တဖၣ်အိၣ် Hamas သ့ၣ်တဖၣ်အံၤန့ၣ် အတခဲပှၤကမျၢၢ်ဘၣ်, အိၣ်ခူသူၣ်ဝဲဒၣ်လၢ ပှၤကမျၢၢ်သ့ၣ်တဖၣ်အံၤသူၣ်ထီၣ်တၢ် ကၠိကီးဒီးတၢ်ဆါဟံၣ်သ့ၣ်အဖီလာ်နီၤ, ပမ့ၢ်လဲၤနုာ်ဒီးကမျၢၢ်ကသံအါအါဂီၢ်ဂီၢ်လီၤ. ဒ်သိးကမျၢၢ်ကသံဝဲဒၣ် အစှၤကတၢၢ်တသ့ဖဲအသ့နီၤ, အန့ၣ်မးန့ၣ် အစှၤကတၢၢ်မးန့ၣ် ပှၤသံထီၣ်ဘၣ်ဒီကလးလံ. ဆိကမိၣ်စၢ်ကွၢ် အံၣ်စရ့လးသုး မ့ၢ်တပာ်သူၣ်ပာ်သးဒ်သိး ဒ်အံၤဘၣ်ဒီး မ့ၢ်ပာ်သးဒ်သိး Hamas သ့ၣ်တဖၣ်န့ၣ် အတၢ်စုကဝဲၤအိၣ်ဒီဒူၣ်, မၤဘျ့ကွံာ် Gaza ပှၤခံကကွဲၢ်ဝဲန့ၣ် အ့စ့လီၤ. ဘၣ်ဆၣ်ဒီးအံၣ်စရ့လးတမ့ၢ်ပှၤဆိကမိၣ်တၢ်ကန့ၣ်ဘၣ်နီၤ. အဃိသတးန့ၣ်နီၤ တၢ်ဒုးတၢ်ယၤဝဲန့ၣ် ပှၤကသံဒၣ်ခံခီယၢ်ပၤဒၣ်ကလၢာ်, ပှၤလၢအိၣ်ဒီး higher moral ground နီၤ, စံးတၢ်န့ၣ် ပှၤလၢအိၣ်ဒီးတၢ်သးကညီၤသ့နီၤ, ပှၤလၢအမၤတၢ်လၢအဘၣ်နီၤ တသ့ဖဲအသ့န့ၣ်နီၤ နကဘၣ် support ဝဲဒၣ်နီၤ. ကဲနီၤ ဒီးသုကပျးန့ၢ်သု video ဃါဃၢၤသ့ၣ်တဖၣ်စ့ၢ်ကီးနီၤ, လၢအံၤနီၤ video သ့ၣ်တဖၣ်န့ၣ် သုကထံၣ်ဘၣ်ဝဲဒၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် underground နီၤ, Hamas tunnel တဝဲနီၤ, အဝဲန့ၣ် အံၣ်စရ့လးတဝဲလဲၤမၤပိၢ်ဖးထီၣ်ဝဲဒၣ်နီၤ, လဲၤမၤဟးဂီၤဝဲဒၣ်နီၤ. အဝဲအံၤန့ၣ်တၢ်ပူၤနီၤ, တၢ်ပူၤလၢနကခူၣ်ကၢအံၤန့ၣ် လၢကျိၤလဲၤစ့အါမးနီၤ, လၢကျိၤလဲၤစ့အါမး, တၢ်ပူၤတကျိၤနီၤ, tunnel ကၢန့ၣ်တကျိၤတကျိၤလၢအဝဲသ့ၣ်ခူၣ်ဝဲန့ၣ် လီၤလိာ်ဝဲဒၣ် သ့ dollar န့ၣ် လၢသၢကကွဲၢ်ညါ, သၢကကွဲၢ်ညါန့ၣ် လဲၤထံၣ်ဝဲဒၣ်ဖဲလဲၣ်နီၤ, 3 million ညါန့ၣ်. အဃိန့ၣ်နီၤ Hamas သ့ၣ်တဖၣ် ကျိၣ်စ့လၢပှၤဆှၢန့ၢ်ဝဲဒၣ် UN ဆှၢန့ၢ်ဝဲဒၣ် လၢပှၤဘၣ်ကီဘၣ်ခဲလၢ Gaza အဂီၢ်န့ၣ် တတူၢ်ဝဲဒၣ်လၢပှၤဘၣ်ကီဘၣ်ခဲလၢ Gaza အဂီၢ်ဘၣ်. မ့မ့ၢ်တခီန့ၣ်နီၤ သူဝဲဒၣ်လၢတၢ်တ့ထီၣ်ဝဲဒၣ်တၢ်ပူၤသ့ၣ်တဖၣ်နီၤ, သူဝဲဒၣ်လၢတၢ်ခူၣ်တၢ်ပူၤဒီးတ့ထီၣ်ဝဲဒၣ်အသုးတၢ်လီၢ်တၢ်ကျဲသ့ၣ်တဖၣ်. အဃိသတးန့ၣ် ပှၤကမျၢၢ်လၢ Gaza မ့ၢ်ဖှီၣ်န့ၣ် တမ့ၢ်လၢအံၣ်စရ့လးအဃိဘၣ်. အံၣ်စရ့လးတပာ်ဝဲသ့ၣ်ဒ်သိး ဒဲကဝီၤလၢပအိၣ်ဟဲလၢ မဲၢ်ရမိၢ်မဲၢ်လးအူလၢယိၤကီၢ်ဆၢဘၣ်. ပအိၣ်လၢယိၤကီၢ်ဆၢန့ၣ် ပတဟးထီၣ်က့ၤလီၤဘၣ်နီတပူၤဘၣ်, ပဘၣ်ဟးထီၣ်ခူသူၣ်ခုလ့လီၤမ့ၢ်ဧါ. ပှၤလၢ Gaza သ့ၣ်တဖၣ်တမ့ၢ်ဒ်န့ၣ်ဘၣ်နီၤ, ထံချၢကီၢ်ချၢသ့ၣ်တဖၣ်ဆှၢန့ၢ်အစ့ဒီဒူၣ်နီၤ, UN လဲၤသူၣ်ထီၣ်န့ၢ်အီၤကၠိ, UN လဲၤသူၣ်ထီၣ်န့ၢ်အတၢ်လီၢ်တၢ်ကျဲ, နကွၢ်မုၢ်က Gaza hospital န့ၣ် အလီၤဂာ်ဒီးပ hospital လၢပအိၣ်လၢဒဲကဝီၤတလီၤဂာ်ဘၣ်မ့ၢ်ဧါ. စ့သ့ၣ်တဖၣ်န့ၣ်ဟဲဖဲလဲၣ်နီၤ, စ့သ့ၣ်တဖၣ်န့ၣ်ဟဲလၢထံဂုၤကီၢ်ဂၤလၢ UN နီၤ, ဟဲလၢတၢ်မၤစၢၤသ့ၣ်တဖၣ်, ဒီးအံၣ်စရ့လးစ့ၢ်ကီးအိးထီၣ်န့ၢ်အဝဲသ့ၣ်ကျဲ လၢကဟဲနုာ်လီၤမၤတၢ်, အံၣ်စရ့လးဆှၢန့ၢ်အဝဲသ့ၣ် ရ့နီၣ်သိနီၤ, ထံနီၤ, ခူၣ်န့ၢ်ဝဲဒၣ်ပဲာ်လီၤဆှၢန့ၢ်ထံ, ပှၤလၢအမၤဟးဂီၤ Gaza န့ၣ်မ့ၢ် Hamas နီၤ, တမ့ၢ်အံၣ်စရ့လးဘၣ်. အဃိသတးန့ၣ် ပှၤပာ်ဒုးပာ်ကမၣ်ဝဲဒၣ်အံၣ်စရ့လးခဲလၢာ်ခဲဆ့အနီၢ်ကီၢ်န့ၣ်နီၤ, ပှၤလၢတၢ်ကြၢးပာ်ကမၣ်န့ၣ် Hamas လၢအမ့ၢ်ဒၣ် terrorist သ့ၣ်တဖၣ်အံၤ နထံၣ်ဝဲဒၣ်နီၤ, ဖၠးတဲာ်ဝဲဒၣ် ထံပဲာ်လီၤသ့ၣ်တဖၣ်လၢပှၤဘိန့ၢ်ဝဲဒၣ်ပှၤကမျၢၢ်ထံနီၤ, လၢအံၣ်စရ့လးမၤန့ၢ်ဝဲမ့ၢ်န့ၣ် က့ၤတ့ထီၣ်ဝဲဒၣ် rocket သ့ၣ်တဖၣ်နီၤ, ကျိၣ်စ့လၢအလဲၤနုာ်တၢ်မၤစၢၤလၢပှၤကမျၢၢ်အဂီၢ်န့ၣ် Hamas တဝဲဟံးန့ၢ်ဝဲဒၣ် ခူၣ်ဝဲဒၣ် tunnel သ့ၣ်တဖၣ်အံၤနီၤ, ဒီးသူၣ်ထီၣ်ဝဲဒၣ်နီၤ, နကွၢ်စးအ tunnel သ့ၣ်တဖၣ်န့ၣ် complex နီၤ, ဘံဘူဒိၣ်မး, မၤဝဲဒၣ်အ strategy လၢတၢ်ဒုးတၢ်ယၤအဂီၢ်လီၤ. အဃိသတးန့ၣ် ပှၤတဒူၣ်အံၤလၢအတ့ထီၣ်အလီၢ်ကျဲလၢပှၤကမျၢၢ်အဖီလာ်န့ၣ်နီၤ, မ့ၢ်ပှၤလၢအဒီသဒၢပှၤကမျၢၢ်န့ၣ် နတဲသ့ဧါတသ့ဘၣ်နီၤ. လၢတၢ်န့ၣ်အဃိန့ၣ်နီၤ, pro Palestinian သ့ၣ်တဖၣ်န့ၣ် အဝဲသ့ၣ်ဆီၣ်ထွဲဝဲဒၣ်နီၤ, ပှၤလၢအမ့ၢ်ဒၣ် ကစၢ် အမၤသံလီၤက့ၤအီၤ ပှၤလၢအသူအီၤ ဒီးပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်စုၣ်တၢ်ပျၢ်နီၤ. အဃိသတးန့ၣ်နီၤ အဝဲအံၤဒ်သုထံၣ်ဘၣ်အသိးလီၤနီၤ, လၢအဝဲန့ၣ်တၢ်ပူၤသ့ၣ်တဖၣ်န့ၣ် အံၣ်စရ့လးသုးတဝဲန့ၣ် လဲၤနုာ်ဝဲဒၣ်ကီကီခဲခဲနီၤ. အံၣ်စရ့လးသုးမ့ၢ်တဆိကမိၣ်ဒၣ်န့ၣ်နီၤ, ခးလီၤ rocket တဘျီဃီ မၤဟးဂီၤ Gaza ဒီဘ့ၣ်န့ၣ်ဝံၤလီၤ. မ့ၢ်စးဒီးနီၤ ပှၤကမျၢၢ်အိၣ်ဒီဒူၣ်အဃိသတးန့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ် ခံနွံအသၢနွံထဲန့ၣ်မးန့ၣ် အံၣ်စရ့လးတဝဲလဲၤနုာ်လၢ Gaza လၢအဝဲန့ၣ် tank သ့ၣ်လၢ ground သ့ၣ်န့ၣ်နီၤ, လၢသၢနွံထဲန့ၣ်ညါနီၤ, ဟ့ၣ်ဝဲဒၣ်တၢ်ဆၢကတီၢ်သၢနွံညါနီၤ, လၢပှၤကမျၢၢ်သ့ၣ်တဖၣ်အဂီၢ်နီၤ. အဃိသတးန့ၣ်နီၤ ဘၣ်ဆၣ်ဒီးခဲအံၤဒ်န့ၣ် တၢ်စံးဝဲဒၣ်လၢနီၤ Hamas သ့ၣ်တဖၣ်အလီၢ်ကျဲဒ်တၢ်မၤပိၢ်ဖးထီၣ်အံၤန့ၣ် ဒီဒူၣ်ညါလံဒီးမ့ၢ်ဝဲဒၣ်တၢ်သးခုလီၤနီၤ. ဘၣ်မနုၤဃိလဲၣ် ပှၤလၢအကဲနဒုၣ်ဒါန့ၣ်နီၤ ဒ်တဲတဲအသိးလီၤနီၤ ဂုၢ်တဘိန့ၣ် နမ့ၢ်မၤသံအီၤန့ၣ် တၢ်လၢဂုၢ်န့ၣ် ပှၤမ့ၢ်တီၢ်သံန့ၣ် ပှၤတီၢ်လၢအမဲာ်ခံဧါ, ပှၤတီၢ်အမဲာ်ခံဘၣ်, ပှၤတီၢ်လၢအခၢၣ်သး, ပှၤတီၢ်လၢအခၢၣ်သး. ဂုၢ်တဘိန့ၣ် ပှၤမ့ၢ်မၤသံန့ၣ် ပှၤမၤလၢဖဲလဲၣ် လၢအခိၣ်သၣ်ဃံနီၤ. အခိၣ်သၣ်ဃံတဖျၢၣ်န့ၣ် အမ့ၢ်တလီၤ အဝဲမ့ၢ်တလီၤကနိာ်ဘၣ်နီၤ, အခိၣ်သၣ်ဃံတဖျၢၣ်မ့ၢ်တဟးဂီၤဘၣ်န့ၣ် ဂုၢ်တဘိန့ၣ် ဂဲၤဆၢထၢၣ်က့ၤဝဲဒၣ်န့ၣ်ဒ်နီၤ, အက့ၤဘျါက့ၤ အဟဲက့ၤက့ၤအသ့နီၤ. အဃိန့ၣ် Hamas န့ၣ် အလီၤဂာ်ဝဲဒၣ်ဒ်သိး ဂုၢ်ဘၣ်အၢနီၤ, ဂုၢ်လၢအအၢအသီတဘိလီၤ. အဃိသတးန့ၣ် တုၤမ့ၢ်နမၤလံအီၤန့ၣ် နဘၣ်မၤတုၤဝဲဒၣ်လၢအခိၣ်သၣ်ဃံတဝဲန့ၣ်နီၤ, သဘှံးဝဲဒၣ်တဘျီဃီလီၤနီၤ. ခိၣ်သၣ်ဃံမ့ၢ်တသဘှံးဘၣ်ဒီး မ့ၢ်ဟဲက့ၤထီၣ်ကဒါက့ၤဒ်န့ၣ် ကနၣ်ဒိၣ်န့ၢ်ဒံးအလီၢ်ဒ်နီၤ. က့ၤခဲအံၤပကကွၢ်ဝဲဒၣ် tunnel video အသီ ကဲနီၤ, ကဲနီၤ, အဝဲန့ၣ်ဒီး အံၣ်စရ့လးသုးမၤပိၢ်ဖးထီၣ်လံနီၤ, မၤပိၢ်ဖးထီၣ်လံ. အဂ့ၤကတၢၢ်လီၤ, အဝဲန့ၣ် မၤပိၢ်ဖးထီၣ်ဝဲန့ၣ် အဂ့ၤကတၢၢ်လီၤနီၤ. ဘၣ်မနုၤဃိလဲၣ် မ့ၢ်တမၤပိၢ်ဖးထီၣ်ဘၣ်န့ၣ်နီၤ Hamas သ့ၣ်တဖၣ်န့ၣ်နီၤ လၢခံတဝဲန့ၣ်နီၤ ကအၢထီၣ်ဒိၣ်န့ၢ်ဒံးဝဲဒၣ်အလီၢ်ဒံးနီၤ. ကဲဆူညါတခါဂၤဒီးနီၤ. Hello everyone, this is Lieutenant Colonel Jonathan from the IDF bringing you a special and exclusive update from the Gaza Strip. Just a few hours ago, the IDF discovered and dismantled yet another terror tunnel that was being dug by Palestinian terrorist organizations towards the state of Israel. This second tunnel, the second one in a month and a half, was built in the central part of the Gaza Strip and aimed to terror Israeli civilians and probably to abduct civilians into the Gaza Strip. The tunnel was detected and dismantled by the IDF using new and advanced technologies. Our message to the Hamas terrorist organization, which rules the Gaza Strip and is responsible for everything that happens there, is that the IDF will not tolerate any acts of aggression or violation of Israeli sovereignty. The IDF will continue to defend in the air, at sea, on the ground, and below ground any attempts by the Hamas and other terrorist organizations to violate its sovereignty or to attack Israeli civilians. Stay tuned for more updates. ကဲ Colonel Jonathan နီၤ, အဝဲန့ၣ်န့ၣ်နီၤ မ့ၢ်ဝဲဒၣ် သုးခိၣ်အဝဲန့ၣ် Jonathan တဝဲ ဒီးအဝဲတဲဝဲဒၣ်လၢတနံၤညါအံၤန့ၣ် အဝဲသ့ၣ်ထံၣ်န့ၢ်ကဒီး tunnel မုၢ်ကၢၢ်အသီတခါ ဒီး tunnel ဝဲန့ၣ်နီၤ Hamas သ့ၣ်တဖၣ်ခူၣ်ဝဲဒၣ်နီၤ, ခူၣ်ဝဲဒၣ်ဒီးလဲၤဝဲဒၣ်လၢအဝဲန့ၣ် ခီဖျိဝဲဒၣ်လၢ Gaza မ့ၢ်လဲၤနုာ်လၢအံၣ်စရ့လးအဝဲန့ၣ်အကီၢ်ဆၢပူၤ, ဒီးတၢ်ပညိၣ်ဝဲန့ၣ်ကဲဒၣ်ဒ်သိးကဖီၣ်န့ၢ်ဝဲဒၣ်ပှၤအံၣ်စရ့လးဖိဒီး ကက့ၤကၠီၣ်နုာ်ခူသူၣ်ဝဲဒၣ်ဖဲန့ၣ်နီၤ, တၢ်ပညိၣ်ကန့ၣ်အဃိသတးန့ၣ် အဝဲတဲဒၣ်လၢနီၤ ပှၤမၤဟးဂီၤကွံာ်ဝဲဒၣ်လံအဃိန့ၣ် အဝဲတဲလီၤဝဲဒၣ် Hamas သ့ၣ်တဖၣ်လိၤလိၤလီၤနီၤ, သုဝဲ Hamas သ့ၣ်တဖၣ် terrorist သ့ၣ်တဖၣ်နီၤ, သုမ့ၢ်မၤတၢ်ကဲအံၤန့ၣ် တမ့ၢ်ဝဲဒၣ်လၢပကပျဲပူၤသုဘၣ်, ပက tolerate သုဘၣ်နီၤ, အဃိသတးန့ၣ် ပကမၤဟးဂီၤကွံာ်ဝဲဒၣ်ခဲလၢာ်ခဲဆ့အဃိသတးန့ၣ် ဟ့ၣ်ပလီၢ်သုနီၤ, သုမ့ၢ်ဟဲမၤဘၣ်ဒိဝဲဒၣ် ကီၢ်အံၣ်စရ့လးအတၢ်ပၢတၢ်ပြးနီၤ, အတၢ်အိၣ်ဆၢထၢၣ်သးန့ၣ်ဒ်နီၤ, အဝဲန့ၣ် တၢ်ဝဲန့ၣ်ဒ်အဆၢန့ၣ် သုကထံၣ်ဘၣ်ဝဲဒၣ်လီၤနီၤ. ဒီးမ့မ့ၢ်တခါအံၤဒ်န့ၣ်နီၤ လၢအဝဲန့ၣ် Lebanon တပၤနီၤ, အဃိန့ၣ်လၢ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဖဲအံၤနီၤ Lebanon န့ၣ်အိၣ်ဖဲလဲၣ်န့ၣ် သုကထံၣ်ဝဲဒၣ်နီၤ ဒီပုၢ်ဝဲၢ်နီၤ, Lebanon န့ၣ်အိၣ်ဝဲဒၣ်လၢကီၢ်အံၣ်စရ့လးလၢအကလံၤစိးမ့ၢ်ဧါနီၤ, အဃိသတးန့ၣ် Hezbollah လၢအမ့ၢ်ဝဲဒၣ် terrorist နီၤ, တဖုစ့ၢ်ကီးလၢအသးဟ့ဝဲဒၣ်ပှၤယူဒၤဖိနီၤ, ပှၤအဲၣ်ဒိးမၤဟးဂီၤကီၢ်အံၣ်စရ့လးစ့ၢ်ကီးန့ၣ်နီၤ, အဝဲသ့ၣ်တဖၣ်စ့ၢ်ကီးခးလီၤဝဲဒၣ်မျိာ်သၣ်လဲလူၣ်ဒီး ယနၢ်ဟူဝဲဒၣ်လၢအဝဲန့ၣ် ယူရပၤထံကီၢ်တဘ့ၣ်ကဆါန့ၢ်ဝဲဒၣ် ကဟ့ၣ်လီၤဝဲဒၣ် France နီၤ, ကဟ့ၣ်လီၤဝဲဒၣ် Lebanon လၢအဝဲန့ၣ်တၢ်စုကဝဲၤ အမ့ၢ်တုၤလဲၣ်တမ့ၢ်တုၤလဲၣ် တသ့ၣ်ညါဘၣ်, ဘၣ်ဆၣ်ဒီးယဆၢမုၢ်လၢ်လၢအသုတမ့ၢ်ဘၣ်နီၤ, ဘၣ်မနုၤဃိလဲၣ်နီၤ အဝဲန့ၣ် Hezbollah လၢ Lebanon န့ၣ် မ့ၢ်စ့ၢ်ကီးဒၣ် terrorist အဃိသတးန့ၣ်နီၤ အဝဲအံၤန့ၣ် Colonel Jonathan နီၤ အဝဲန့ၣ်ပာ်ဖျါထီၣ်ကဒီးဝဲဒၣ် Hezbollah is aggressing and it is dragging Lebanon into a war that it will gain nothing from. တဲဒၣ်လၢ Hezbollah သ့ၣ်တဖၣ်န့ၣ်နီၤ ပာ်အၢအသး ဒီး တွံၢ်နုာ်ဝဲဒၣ် Lebanon တဝဲလၢတၢ်ဒုးတၢ်ယၤလၢ အဝဲသ့ၣ် ကကဲထီၣ်ဒၣ်တၢ်ဟးဂီၤခီလီလၢအဝဲသ့ၣ်အဂီၢ်လီၤ. To lose a lot. ယကတဲသုနီၤ, သုတဒူၣ်န့ၣ် အဒုးအံၣ်စရ့လးတနၢၤဘၣ်နီၤ, စးထီၣ်လၢ 1948 လံနီၤ, တၢ်ဒုးကဲထီၣ်လၢအဘျီလၢအကယၤလၢအကယၤလၢအကထိလံနီၤ, အံၣ်စရ့လးမၤန့ၢ်အါထီၣ်အါထီၣ်အါထီၣ်တၢ်လီၢ်တၢ်ကျဲလီၤနီၤ. အဃိသတးန့ၣ် ဘၣ်မနုၤဃိလၢအဒုးဒ်လဲၣ်နီၤ, ယအဲၣ်ဒိးလၢအံၣ်စရ့လးဒီးမၤန့ၢ်ကွံာ်တၢ်လီၢ်ခဲလၢာ်ဒီးပၢန့ၢ်ဝံၤလီၤ. ဘၣ်မနုၤဃိပှၤသ့ၣ်တဖၣ်အံၤ နဟ့ၣ်လီၤကီးဒီးနမ့ၢ်အပၢဒီးတအဲၣ်စ့ၢ်ကီးဘၣ်, နပၢတၢ်ဒီးတအဲၣ်စ့ၢ်ကီးဘၣ်နီၤ, ယီၢ်ဘၣ်နအ့ၣ်ဒီးငါလံ, နယီၢ်ဘၣ်အ့ၣ်ဒီးငါလံ, နကမၤဒ်လဲၣ်နီၤ, မ့ၢ်ဧါ. အံၣ်စရ့လးသံးနီၤ. အဝဲန့ၣ် အံၣ်စရ့လးသံး ပာ်လီၤဃာ်ဝဲဒၣ်အလီၢ်အကျဲနီၤ. အံၤန့ၣ်တၢ်ဒုးလၢ Hezbollah တပၤနီၤ. မၤဟးဂီၤကွံာ်ဝဲဒၣ် Hezbollah အမျိာ်သၣ်လၢအခးလီၤဝဲဒၣ်မ့ၢ်ဂ့ၤနီၤ. လၢန့ၣ်လၢအဝဲန့ၣ်ကလံၤကျါလီၤနီၤ, ခးတဲာ်ဖးကွံာ်ဝဲဒၣ်နီၤ. ခဲအံၤန့ၣ် အံၣ်စရ့လးန့ၣ် အတၢ်အိးထီၣ်တၢ်ဒုးမဲာ်သးန့ၣ် တဘျုးခါညါနီၤ, လၢအဝဲန့ၣ်ကလံၤစိးက့ၤ ဒီးလၢ Gaza ကလံၤစိး ဒီးလၢ Gaza ကလံၤထံးဖဲန့ၣ်နီၤ. န့ၣ်ခးတဲာ်ဖးကွံာ်ဝဲဒၣ်နီၤ. ဒီးစးထီၣ်ဝဲဒၣ်လၢ October 23 သီန့ၣ် အဝဲသ့ၣ်မၤဟးဂီၤစ့ၢ်ကီးဝဲဒၣ် Hezbollah အတၢ်လီၢ်တၢ်ကျဲခံတီၤတဝဲလၢ Gaza ဖဲန့ၣ်စ့ၢ်ကီး. အဃိသတးန့ၣ် ခဲခဲအံၤန့ၣ်နီၤ အံၣ်စရ့လးသုးတဝဲန့ၣ် အဝဲသ့ၣ်ပာ်လီၤဃာ်ဒၣ် anti tank မ့ၢ်ဧါနီၤ, anti tank န့ၣ်နီၤ တၢ်သ့ၣ်တဖၣ်န့ၣ် အဝဲကခးတဲာ်ဖးကွံာ်ဝဲဒၣ် ပယဲၢ်မျိာ်သၣ်လၢဟဲယူၤလီၤဝဲဒၣ်လၢ အဝဲန့ၣ် အံၣ်စရ့လးအအိၣ်တခီန့ၣ်နီၤ. အဃိန့ၣ် Hezbollah န့ၣ် အိၣ်လၢကလံၤစိးတခီနီၤ ခးလီၤဝဲဒၣ်မျိာ်သၣ်သ့ၣ်တဖၣ်လၢအဝဲန့ၣ် အံၣ်စရ့လးအအိၣ်နီၤ. အဃိသတးန့ၣ် တချုးဒ်လဲၣ်အလီၤတၢၢ်ဒ်လဲၣ်ဟီၣ်ခိၣ်လိၤဘၣ်န့ၣ်နီၤ အံၣ်စရ့လးသုးမုၢ်ဒိၣ်တဝဲန့ၣ် ခးတဲာ်ဖးကွံာ်ဝဲဒၣ်လၢတၢ်ဖးဖီန့ၣ်ဧါနီၤ. အဃိသတးန့ၣ် တၢ်န့ၣ်ကဘၣ် technology ဝဲအံၤန့ၣ် ဖးဂ့ၤညါနီၤ. နခးတဲာ်ဖးညါမျိာ်သၣ်န့ၣ် တၢ်မျိာ်သၣ်န့ၣ် အယူၤညါချ့ဒိၣ်ဒံးကဘီယူၤဒီးနီၤ ခးတဲာ်ဖးညါလၢတၢ်ဖးဖီန့ၣ်နီၤ. အဝဲအံၤန့ၣ် တၢ်ဒုးတၢ်ယၤဝဲအံၤန့ၣ် မ့ၢ်တၢ်ဒုးတၢ်ယၤလၢအဆူၣ်ဝဲဒၣ် စးထီၣ်ဝဲဒၣ်လၢ 2006 နံၣ်လံန့ၣ်နီၤ မ့ၢ်တၢ်ဒုးတၢ်ယၤလၢအဆူၣ်ကတၢၢ်လီၤနီၤ. Bottom line is, and this is what you all need to know, Hezbollah is playing a very, very dangerous game. တၢ်ခဲအံၤန့ၣ် မ့ၢ်ကတဲဝံၤလံ. Okay ဒီး video လၢတခါဒံး အဝဲန့ၣ် အဝဲအသုးမုၢ်ဒိၣ်န့ၣ် ဟးဂီၤဝဲဒၣ် လၢတၢ်ပူၤန့ၣ် ဟးဂီၤဝဲဒၣ် لا إله إلا الله. لا حول ولا قوة إلا بالله. أشهد أن لا إله إلا الله. أشهد أن محمدا رسول الله. ကဲ ပကကွၢ်ဒီးစ့ညါတခါနီၤ, တၢ်ခဲပကွၢ်ဝံၤလံ. အဝဲအံၤန့ၣ် အဝဲအံၤန့ၣ် အံၣ်စရ့လးသုးမုၢ်ဒိၣ်လၢအလဲၤန့ၢ်လၢ Gaza မ့ၢ်နီၤ. တၢ်ခဲအံၤန့ၣ်လၢ video လၢအလီၢ်လံၤဘၣ်ယၤ ကပျးန့ၢ်သု Okay နီၤ, အဝဲန့ၣ် ဘၣ်ဃးဝဲဒၣ်လၢအံၣ်စရ့လးဒီးအဝဲန့ၣ် Hamas တၢ်ဒုးဝဲအံၤနီၤ, အဃိန့ၣ် ခဲအံၤဒ်န့ၣ် Netanyahu အံၤဒ်န့ၣ် အတဲပာ်စၢၤဝဲဒၣ်လံနီၤ, တၢ်ဒုးတၢ်ယၤဝဲအံၤမ့ၢ်ဝံၤဒ်န့ၣ် အံၣ်စရ့လးက control ဝဲဒၣ် Gaza လီၤနီၤ, အံၣ်စရ့လးက control ဝဲဒၣ် Gaza လီၤ. ဘၣ်မနုၤဃိလဲၣ်လၢတၢ်ဘံၣ်တၢ်ဘၢအဂီၢ်နီၤ, တအဲၣ်ဒိးလၢတၢ်ဒုးကဲထီၣ်အသီတဘျီဘၣ်နီၤ, အဃိသတးန့ၣ် Hamas သ့ၣ်တဖၣ်ပၢ Gaza တန့ၢ်လၢၤဘၣ်နီၤ. Hamas သ့ၣ်တဖၣ်ဒီးကဘၣ်လီၤတူာ်ကွံာ်လီၤ, တၢ်ကမၤလီၤတူာ်ကွံာ်လီၤ, အံၣ်စရ့လးသုးမုၢ်ဒိၣ်ကမၤလီၤတူာ်ကွံာ်အဝဲသ့ၣ်လီၤမ့ၢ်နီၤ. အဃိန့ၣ် ယသးခုဝဲဒၣ်လၢအံၣ်စရ့လးသုးမုၢ်ဒိၣ်တဝဲန့ၣ် မၤဟးဂီၤကွံာ်ဝဲဒၣ်အဝဲသ့ၣ်အ tunnel သ့ၣ်တဖၣ်နီၤ, ဘၣ်ဆၣ်ဒီး ပှၤလၢအက့ၤဖီၣ်ဝဲဒၣ်သ့ၣ်တဖၣ်လၢအတပျၢ်လီၤဝဲဒံးဘၣ်န့ၣ်နီၤ အိၣ်ဒံးဝဲဒၣ်အါမးနီၤ. အဃိသတးန့ၣ် ယဆၢမုၢ်လၢ်လၢအဝဲန့ၣ် ယဆၢမုၢ်လၢ်လၢအဝဲန့ၣ် တၢ်ကမၤထူၣ်ဖျဲးထီၣ်က့ၤဒၣ်နီၤ, ပှၤလၢတၢ်က့ၤဖီၣ်သ့ၣ်တဖၣ်န့ၣ် ဖိသၣ်ပာ်နီၤ, ဖိသၣ်ပိာ်မုၣ်ပိာ်မၢၤသးပှၢ်နီၤ ပာ်ဝဲဒၣ်ခဲလၢာ်လီၤနီၤ. အဃိန့ၣ်နီၤ what is your thought နီၤ, သုတၢ်ဆိကမိၣ်အိၣ်ဝဲဒၣ်ဒ်လဲၣ်နီၤ. This is America, is not in Israel or in Palestine country. I know နီၤ, အဝဲန့ၣ် တကြၢးလၢအဝဲန့ၣ်မၤတံၢ်လၢတၢ်သံတၢ်ပှၢ်ကဲထီၣ်ဘၣ်မ့ၢ်နီၤ, ဘၣ်မနုၤဃိ ယထံၣ်ဝဲဒၣ်လၢတၢ်သးဟ့န့ၣ်ဒိၣ်မ့ၢ်နီၤ, တၢ်သးဟ့မ့ၢ်ဒိၣ်န့ၣ်နီၤ တၢ်သံတၢ်ပှၢ်န့ၣ်နီၤ အဝဲန့ၣ် ကတုာ်ဒၣ်တၢ်လီၤနီၤ. USA မၤ မောင်းထုတ်ကြလိုက် မောင်းထုတ်ကြ မပေးနေကြနဲ့. Hello လူဝါ. I know, yes, they should, like, arrest them and put them in jail နီၤ, whoever responsible. ဆိကမိၣ်ပာ်ဝဲဖးယံာ်လံဃိတ့ထီၣ်ဝဲတၢ်ပူၤသ့ၣ်တဖၣ်နီၤ. အဃိသတးန့ၣ်မ့ၢ် အဝဲသ့ၣ်တ့ထီၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်နံၣ်လၢအဆံလံမ့ၢ်. နဆိကမိၣ်စၢ်တၢ်ပူၤသ့ၣ်တဖၣ်အံၤန့ၣ် တမ့ၢ်နတ့တနံၣ်ခံနံၣ်ကဲထီၣ်ဘၣ်နီၤ. အဃိသတးန့ၣ် အ plan လီၤပာ်ဝဲဒၣ်နီၤ, plan လီၤပာ်ဝဲဒၣ်မုၢ်နီၢ်နီၤ. ဘၣ်ဆၣ်ဒီးလီၤလိၣ်လီၤလးဒိၣ်မးနီၤ. အံၣ်စရ့လးအံၤန့ၣ်နီၤ ကစၢ်ယွၤကွၢ်အီၤန့ၣ်နီၤ နတတူၢ်လိာ်န့ၣ်တသ့ဘၣ်. ဘၣ်မနုၤဃိလဲၣ်နီၤ, အဒုၣ်ဒါန့ၣ် အိၣ်ဝဲဒၣ်လၢဟီၣ်ခိၣ်ဖီလာ်, အဒုၣ်ဒါန့ၣ်ဟဲလၢကလံၤကျါ, အဒုၣ်ဒါဟဲလၢပီၣ်လဲၣ်, အဒုၣ်ဒါအိၣ်ဝးတရံးအီၤနီၤ. အဃိသတးန့ၣ် မုၢ်ကၢၢ်န့ၣ်နီၤ အဝဲန့ၣ် Colonel Jonathan တဲဝဲဒၣ်နီၤ, သုမ့ၢ်ဟဲမၤဘၣ်ဒိဝဲဒၣ်ပထံပကီၢ်ဒ်န့ၣ်နီၤ, ပကမၤသုလၢ ပကဟဲထီၣ်နီၤ, ဒီးပကလဲၤတုၤသုလၢကလံၤကျါမ့ၢ်ဂ့ၤ, လၢတၢ်ပူၤမ့ၢ်ဂ့ၤ, လၢပီၣ်လဲၣ်ပူၤမ့ၢ်ဂ့ၤ ခဲလၢာ်ခဲဆ့လီၤနီၤ. အဃိန့ၣ် Hamas သ့ၣ်တဖၣ်န့ၣ် မ့ၢ်တအဲၣ်ဒိးပှၤကမျၢၢ်သံန့ၣ် အတကြၢးစးထီၣ်တၢ်ဒုးတၢ်ယၤဘၣ်နီၤ. မုၢ်ကၢၢ် တမ့ၢ်လၢယဆီၣ်ထွဲဝဲဒၣ်ပှၤကမျၢၢ်ဘၣ်သံဘၣ်ပှၢ်ကဲအံၤဘၣ်နီၤ. ဘၣ်မနုၤဃိလဲၣ်နီၤ, ယၤန့ၣ် ယနၢ်ပၢၢ်ဝဲဒၣ်တၢ်ဒုးတၢ်ယၤန့ၣ်မ့ၢ် နဒုၣ်နဒုၣ်ဒါန့ၣ်မ့ၢ် ဘၣ်ဆၣ်ဒီးတၢ်လၢပှၤကမျၢၢ်န့ၣ် ပယီၤအံၤ ကီၢ်လၤသူဂ့ၤ ပှၤကညီဂ့ၤ မတၤဂ့ၤန့ၣ် ယဲယသးကညီၤခဲလၢာ်လီၤ. ဘၣ်မနုၤဃိလဲၣ်နီၤ, နမ့ၢ်တသးကညီၤဘၣ်န့ၣ် နကဲပှၤဟီၣ်ခိၣ်ဖိတဂၤတမ့ၢ်လၢၤဘၣ်နီၤ. အဃိသတးန့ၣ် ပှၤ Palestine ကမျၢၢ်ဖိဒံဖိသၣ်နီၤ လၢအဘၣ်သံဝဲဒၣ်န့ၣ် ယသးကညီၤစ့ၢ်ကီးလီၤ, ယကွၢ်န့ၣ် မဲာ်ထံလီၤစ့ၢ်ကီးလီၤ. ဘၣ်ဆၣ်ဒီးတၢ်ရ့ဒိၣ်န့ၣ် Hamas သ့ၣ်တဖၣ်န့ၣ် တဘၣ်အိၣ်လၢၤလၢတၢ်လီၢ်ဖဲန့ၣ် တဘၣ်ပၢလၢၤဘၣ်. Hamas မ့ၢ်ပၢန့ၣ် တၢ်ဒ်န့ၣ်ထီဘိန့ၣ် ကကဲထီၣ်ဝဲဒၣ်တၢ်လီၢ်မ့ၢ်နီၤ. If I'm president, deport is better. Whoever committed violence in my country နီၤ, I know နီၤ, ကဘၣ် deport ကွံာ်နီၤ. ဘၣ်မနုၤဃိလဲၣ်, နကွၢ်န့ၣ်နီၤ, အီနီၤ video တခါအံၤ သးပ့ၤနီၣ်ပၠးသုနီၤ, အဝဲန့ၣ် Muslim တဂၤနီၤ အဝဲတဲဒၣ်လၢနီၤ ဖဲလၢပကဲထီၣ်ဝဲဒၣ် အမဲရကၤ citizen န့ၣ်နီၤ ပကဘၣ်လဲၤအၢၣ်လီၤသးမ့ၢ်ဧါနီၤ, ပကဘၣ်အဝဲန့ၣ်လဲၤဝဲဒၣ် အဝဲန့ၣ် ceremony တခါန့ၣ် လၢပဘၣ်လဲၤအၢၣ်လီၤအီလီၤသးမ့ၢ်ဧါ, တဲဒၣ်မ့ၢ်နီၤ ဖဲလၢပှၤအၢၣ်လီၤအီလီၤသးခါန့ၣ် တဲဒၣ် ယတအၢၣ်လီၤအီလီၤဘၣ်နီၤ, အဃိသတးန့ၣ်နီၤ ယတၢ်တီတၢ်လိၤန့ၣ် တအိၣ်ဒီးထံကီၢ်ဝဲဘၣ်, ယတီဝဲဒၣ်ဒီးယတၢ်ဘူၣ်တၢ်ဘါလီၤနီၤ, အတဲဝဲဒၣ်ထဲန့ၣ်ညါနီၤ, ယဆိကမိၣ်ပှၤဒ်န့ၣ် န deport အီၤန့ၣ်လီၤ. ဘၣ်မနုၤဃိလဲၣ်, တုၤမ့ၢ်လၢနလဲၤ swear ဝဲဒၣ် oath ceremony န့ၣ် နအၢၣ်လီၤဝဲဒၣ်လၢနကတီဒီးထံကီၢ်လၢနဟဲအိၣ်နီၤ, ဘၣ်ဆၣ်ဒီးအီၤလၢ Canada တမ့ၢ်လၢအမဲရကၤဘၣ်, လၢ Canada မ့ၢ် တဲဒၣ်လၢ Canada တဝဲန့ၣ်နီၤ မုၢ်တနံၤန့ၣ် ကမ့ၢ်ဒၣ် Muslim country ဒီး တဲဝဲဒၣ်န့ၣ် ဒီးအိၣ်ဝဲဒၣ်ဒီး evidence ခဲလၢာ်လီၤ. အဃိန့ၣ် ခဲမုၢ်ဆ့ၣ်တနံၤမးန့ၣ်နီၤ ယကဝဲန့ၣ် ယကအဝဲန့ၣ် share ဒီးသုမ့ၢ်နီၤ, ဂုၢ်ပှ့ၤလၢအ့ၣ်တၢ်ကွၢ်ထီၣ်မူခိၣ်တချုးဘၣ်နီၤ. Hello လါမ့, hello မူခိၣ်ဖီ, မ်ကစၢ်လဲၤတၢ်ဒီးအံၣ်စရ့လးထီဘိတက့ၢ်နီၤ, Amen, Amen. Hello ဖုဖါလါ, ခရံာ်လၢထူ, ရဲဖီ, ဃုတၢ်အၢဒီးထံၣ်တၢ်အၢလီၤနီၤ, လီၤတံၢ်နီၤ, ကမျၢၢ်တနီၤနီၤန့ၣ် အၢန့ၢ်ဒံးသုးမုၢ်သံၣ်ဘိလီၤတံၢ်, တၢ်ဘၣ်မနုၤဃိလဲၣ် ကမျၢၢ်သ့ၣ်တဖၣ်န့ၣ် ပှၤသူၣ်လီၤန့ၢ်အီၤတၢ်သးဟ့လၢအသးပူၤလၢဖိသၣ်လံၤလံၤန့ၣ် သုမ့ၢ် follow ဝဲဒၣ်ယတၢ်ကစီၣ်န့ၣ် ထံၣ်မ့ၢ်ဧါလၢယ share ဒၣ် video ဖိသၣ်သ့ၣ်တဖၣ်န့ၣ် ပှၤသိၣ်လိလၢကဘၣ်မၤသံပှၤယူဒၤဖိနီၤ, နကွၢ်စၢ်ပဝဲသ့ၣ်တဖၣ်နီၤ, ပဟဲလၢကီၢ်ပယီၤန့ၣ် ပှၤလၢအမိၢ်ပၢ်ဖံဖုတဝဲ ဘၣ်တၢ်မၤသံအီၤလၢပယီၤသုးမီၤစိရိၤအသ့ၣ်န့ၣ် အိၣ်ဒီဒူၣ်မ့ၢ်ဧါ, လၢကၠိလၢကီၢ်န့ၣ် ပှၤသိၣ်လိပှၤတၢ်ကန့ၣ် ပှၤတသိၣ်လိတၢ်ကန့ၣ်ဘၣ်နီၤ, ဘၣ်မနုၤဃိလဲၣ်နီၤ, that's not good thing မ့ၢ်ဧါနီၤ, အဝဲန့ၣ်တမ့ၢ်တၢ်ဂ့ၤဘၣ်နီၤ, အဃိသတးန့ၣ် ပှၤတသိၣ်လိတၢ်ကန့ၣ်ဘၣ်နီၤ. Good morning သရၣ်မုၣ်, I'm Richard. Hello, hello, and my Karen movie နီၤ, ဒီပုၢ်ဝဲၢ်သ့ၣ်နီၤ, အဝဲန့ၣ် ယဒ့ဖိ Richard လၢ Andaman နီၤ, အဃိန့ၣ် သုမ့ၢ်အဲၣ်ဒိးကွၢ်ဝဲဒၣ်ပှၤကညီဖိတၢ်ဟူးတၢ်ဂဲၤလၢ Andaman န့ၣ်နီၤ, လဲၤ follow ဝဲဒၣ်အဝဲ YouTube channel နီၤ, လၢအမံၤမ့ၢ်ဝဲဒၣ် Andaman Karen movie နီၤ, အဃိန့ၣ် ကွဲးနီၣ်ဃာ်ဒီးလဲၤ follow ဝဲဒၣ်ဖဲန့ၣ်နီၤ. စမါလ့ဘါမုၢ်ကီၢ်လံနီၤ, ယတတဲလၢၤဘၣ်နီၤ, တၢ်နမ့ၢ်ဘါကစၢ်ယွၤဒ်နီၤ, တမ့ၢ်လၢနတၢ်ပာ်သးကအၢထဲန့ၣ်ဘၣ်မ့ၢ်နီၤ, အဃိသတးန့ၣ် it's very very interesting နီၤ, အဃိသတးန့ၣ် ကဲနီၤ, ပကကျၢၢ်တံၢ်ဂ့ၤဝဲလၢတၢ်တဂၤအံၤ အဃိသတးန့ၣ် ပှၤတဂၤဂၤလၢမ့ၢ်ဟဲတဲအါတၢ် မ့ၢ်တဲလၢအံၣ်စရ့လးမၤသံမၤဝီတၢ်န့ၣ် ယအဲၣ်ဒိးပျးန့ၢ်အီၤ video ဝဲ ကွၢ်နီၤ, ဖဲလၢသုဝဲသ့ၣ်သုဟဲနုာ်လီၤမၤသံ မၤတရီတပါပှၤဖိမုၣ်ဖိမီၤပှၤမါ က့ၤဖီၣ်က့ၤဆၢခါန့ၣ် သုကိးသတြီၤထီၣ်နီၤ, အလါအကဘၣ်အလါကဘၣ်နီၤ, သုမ့ၢ်လၢ ပှၤက့ၤဒုးကဒါက့ၤသုနီၤ, သုဟဲဒုးပှၤအဃိ ပှၤဒုးကဒါက့ၤသုအီၤဒ်နီၤ, သုဟီၣ်သံယၢၤဂီၤ သုကိးသတြီၤတၢ်လၢအံၣ်စရ့လးမ့ၢ်ပှၤမၤသံတၢ်န့ၣ် အဘၣ်ဒံးဧါနီၤ. الله أكبر، الله أكبر، أقسم بالله شعور عزة وفخر وتمكين. الله أكبر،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  الله أكبر. နံၤတဝဲယံာ်တဒုန့ၣ် တယံာ်ဘၣ်န့ၣ် တၢ်ဟီၣ်လီၤ. တၢ်နံၤန့ၣ်အိၣ်ဒီးတၢ်ဟီၣ်လီၤနီၤ. တၢ်နံၤန့ၣ်အိၣ်ဒီးတၢ်ဟီၣ်လီၤ. الله أكبر، الله أكبر، الله أكبر. أحلى صوت ممكن تسمع بحياتك. الله أكبر. يا جماعة، الوضع صعب، الوضع كتير صعب، الوضع كتير صعب، كتير شهداء كتير وجرحى كتير. قاعد بنقتل شهداء، قاعد بقول له احكي أشهد أن لا إله إلا الله. هودوا، هودوا قدامي، هودوا، هودوا. ဘၣ်မၤလီၤညါမဲာ်ထံအတူၢ်ထံနီၤ. အဃိသတးန့ၣ် Why Muslim people don't protest in Thailand နီၤ. ယဆိကမိၣ် Thailand န့ၣ် Thailand န့ၣ် အဝဲ အိၣ်လီၤနီၤ Muslim အိၣ်လီၤ ဘၣ်မနုၤဃိလဲၣ် လၢဘီကီးန့ၣ် အိၣ်ဝဲဒၣ်ဒီး Muslim တၢ်ဘၣ်လီၤအဒိကတၢၢ်နီၤ. လၢအဝဲန့ၣ် mosque ဖးဒိၣ်န့ၣ် ပထံၣ်ဘၣ် Muslim ဟဲဘူၣ်ထီၣ်ဘါထီၣ်တၢ်န့ၣ် အိၣ်လီၤ. I don't know why, maybe a population စှၤမ့ၢ်နီၤ ဘၣ် တမံၤဒီးဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် တ connect ဝဲဒၣ်ဒီး Arab ထဲန့ၣ်ဘၣ်မ့ၢ်နီၤ, Arab ကလုာ်ဒူၣ်ထဲန့ၣ်ဘၣ်. နမ့ၢ်ကွၢ်ဝဲဒၣ်လၢ Indonesia, Malaysia ဒီး အဝဲန့ၣ် ထံကီၢ်ခံဘ့ၣ်န့ၣ် Muslim အါကတၢၢ်ထံကီၢ်နီၤ, အဝဲသ့ၣ် protest ဝဲဒၣ်လီၤနီၤ, ဒီးထံကီၢ်ဂၤသ့ၣ်တဖၣ်မ့ၢ်နီၤ. Yes, Thailand is Buddhist majority နီၤ. ကွၢ်လဲၤလူန စစီဖိတဂၤန့ၣ် မ့ၢ်မၤယၤန့ၣ် နာ်က့ယသးတမံဘၣ် ယမၤဆၢလီၤနီၤ. အဃိသတးန့ၣ်မ့ၢ် မၤသံမၤဂီၤဝဲဒ်န့ၣ် စံးထီၣ်ပတြၢၤသူၣ်ခုသးခု တၢ်ဝဲန့ၣ် နကဲပှၤဘါယွၤန့ၣ်မ့ၢ်ဧါ, ကစၢ်ယွၤအဲၣ်ဒိးလၢနဘၣ်သးခုလၢပှၤဂၤတၢ်သံဧါနီၤ. အဃိသတးန့ၣ် ယတထံၣ်ဝဲဒၣ်လၢအံၣ်စရ့လးဖိသးခုဝဲဒၣ်လၢ အဝဲန့ၣ် Palestine ဖိသံနီတဂၤဘၣ်, မ့ၢ်တၢ်ဒုးတၢ်ယၤကယဲၢ်နီၤ. အဃိသတးန့ၣ် Yes နီၤ, we stand with Israel နီၤ, we stand with Israel နီၤ. Okay ဒီပုၢ်ဝဲၢ်သ့ၣ်နီၤ, တၢ်ဘျုးတၢ်ဖှိၣ်ဒိၣ်နီၢ်မးနီၤ, လၢသုနုာ်လီၤဝဲန့ၣ် ဒိကနၣ်ဝဲဒၣ်တၢ်ကစီၣ်ဝဲအံၤနီၤ, ဒီးသုက follow ဝဲဒၣ်ယ အဝဲန့ၣ် YouTube channel နီၤ, The Karen Post ဒၣ်ဝဲ, ဒီးသုက subscribe စ့ၢ်ကီးဝဲဒၣ်လၢယ channel ဖီလာ်နီၤ, အဝဲန့ၣ် share စ့ၢ်ကီးဝဲဒၣ် video သ့ၣ်တဖၣ်နီၤ, ပကထံၣ်လိာ်သးလၢခဲမုၢ်ဆ့ၣ်နီၤ, ယနံၤဘၣ်နယံာ်တဒုအီၤ, ယံာ်တဒုန့ၣ်ဒီးအလီၤနံၤဒီးနီၤ, အဃိသတးန့ၣ် ယကယဲၢ်ပှၤလၢဟဲတဲအံၣ်စရ့လးတၢ်ကမၣ်န့ၣ် share န့ၣ် အံၤတဲအီၤ ပှၤဒူၣ်န့ၣ်သးခုဝဲဒၣ်လၢဟဲမၤသံအံၣ်စရ့လးနီၤ, နဟဲမၤသံဝဲဘၣ်က့ၤမၤဆၢကဒါက့ၤနီၤ, နတဲလၢပှၤသးကမၣ်နီၤ, မ့ၢ်တကူၣ်အၢတၢ်ဒီးတၢ်တမၤအီၤဘၣ်နီၤ, လီၤတံၢ်ဝဲသး လီၤတံၢ်ဝဲသးနီၤ. Okay နီၤ, good night everybody, see you guys tomorrow, okay?